ဒီပုၢ်ဒီဝဲၢ်မ့ၢ်နီၤ, တနံၤညါအံၤ ထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီကဒီးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဟးထီၣ်ဝဲအါမံၤအါကလုာ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်အီၤဒ်န့ၣ် တနံၤညါအံၤ တၢ်ဂ့ၢ်တၢ်ကျိၤန့ၣ် ကမ့ၢ်ဝဲတၢ်ဂ့ၢ်သၢပတီၢ်, တၢတပတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KNU KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဒီးတရူး လဲၣ် ဒီးအဝဲဒၣ် တလၢၤ အဝဲကီၢ်စဲၣ်အဆၢန့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲယ့မ့ၢ်နီၤ, ယ့န့ၣ်ဘၣ်ယၤမ့ၢ်အိၣ်လၢ နိၣ်တကီကီၢ်ဆၣ်မ့တမ့ၢ်ဒီး ဝီရီကီၢ်ဆၣ်ဖဲန့ၣ်လီၤမ့ၢ်နီၤ. Sorry ယတသ့ၣ်ညါလီၤတံၢ်စ့ၢ်ကီးဘၣ်, သနာ်က့န့ၣ် လၢယ့ ပတဲလၢယ့တၢ်ဒုးန့ၣ် ပသ့ၣ်ညါလၢ KNDO သုးက့ 6 အဝဲ KNDO သုးရ့ၣ်ဒိၣ်ခံဘ့ၣ်မ့ၢ်နီၤ, လၢသုးက့ 6 န့ၣ် အိၣ်ဝဲဒၣ်သုးရ့ၣ် 8 ဒီးသုးရ့ၣ် 6 မ့ၢ်နီၤ, သနာ်က့ဒီးကမ့ၢ်တဖုဖုနီၤ ပာ်ဖှိၣ်သးဒီးယ့ဘလူး ဒီးနုာ်လီၤခးဝဲ DKBA ဒီးသုးမီၤစိရိၤသုးပာ်ဖှိၣ်သ့ၣ်တဖၣ်ဖဲ ကိးဝဲဒၣ်လၢန့ၣ်စိသဝီ ဖဲန့ၣ်မ့ၢ်နီၤ, န့ၣ်စိသဝီ ကိးဝဲဒၣ်လၢန့ၣ်စိတိၤအဃၢၤဖဲန့ၣ်အဃိဒီး သုး DKBA အပှၤသံဝဲဖဲန့ၣ်ယဲၢ်ဂၤ တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါလၢကပိာ်ထွဲထီၣ်ကဒီးသးအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢ တဲပၠးကဒီးဒီပုၢ်ဒီဝဲၢ်တၢ်ဂ့ၢ်အဂၤတခါမ့ၢ်နီၤ. ခဲအံၤန့ၣ် ပသ့ၣ်ညါလၢ PC မ့ၢ်နီၤ, ပသ့ၣ်ညါလၢ PC လၢကိးသးလၢ KNU KNLA Peace Council တဖုန့ၣ် အဝဲသ့ၣ်ဒုးယၤတၢ်ဟူးတၢ်ဂဲၤလၢသုးက့ 7 ဟီၣ်ကဝီၤပူၤန့ၣ် အဝဲသ့ၣ်နုာ်လီၤဒုးစၢၤသုးမီၤစိရိၤလံမ့ၢ်နီၤ. အဝဲသ့ၣ်နုာ်လီၤပာ်ဖှိၣ်ဃုာ်သးဒီးသုးမီၤစိရိၤတၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ခံပတီၢ်တပတီၢ် ဒီးလီၢ်ခံကတၢၢ်တခါန့ၣ် ဆၢကတီၢ်ခဲအံၤ ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤစုဒုၣ်စုတီၤအဖီလာ် BGF အသုးခိၣ် မောင်ချစ်သူ တဲဝဲဒၣ် ဘၣ်ဃးဒီးတၢ်တၤကျိၣ်တၤစ့ ဂျမ်းဖြာ တၢ်မၤန့ၣ် တဘၣ်ကိၢ်ဘၣ်ဂီၤတဂ့ၤ တဲန့ၢ်ဝဲဒၣ်ပှၤမၤတၢ်ဖိလၢအဂၤသ့ၣ်တဖၣ် စဲးလဲၤတရံးအသးဒ်အလီၢ်လီၢ်သ့ဝဲဒၣ် တဘၣ်ကိၢ်ဘၣ်ဂီၤတဂ့ၤန့ၣ်လီၤ. ဒီးတၢ်ဂ့ၢ်န့ၣ်ဟဲသးဒ်လဲၣ်ကတဲပၠးဒီပုၢ်ဒီဝဲၢ်မ့ၢ်နီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ် ပသ့ၣ်ညါလၢ တီနီၣ် FM တကပၤပာ်လီၤဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ, ဒီးပထံၣ်စ့ၢ်ကီးလၢ page တၢ်ကစီၣ်အဂၤသ့ၣ်တဖၣ်ဟးထီၣ်ရၤလီၤသးဒီဒူၣ်စ့ၢ်ကီးလီၤမ့ၢ်နီၤ. ဒီးဖဲအံၤဒ်ကွဲးဝဲလၢကညီကျိာ်အဃိန့ၣ် ဘီၣ်လၢယဘၣ်ကွဲးကျိာ်ထံကဒါတစဲးမ့ၢ်နီၤ, ဘၣ်မနုၤအဃိဒီပုၢ်ဒီဝဲၢ်အဂၤဒီးဖးဒီးကသ့ၣ်ညါထွဲကအိၣ်လံ. တၢ်ဂ့ၢ်တၢ်ကျိၤန့ၣ်တဲဝဲဒၣ်ဒ်အံၤမ့ၢ်နီၤ, ဖဲယ့အကီၢ်ဆၣ်န့ၣ် ဖဲန့ၣ် ကိးဒၣ်လၢ ဖဲန့ၣ်စိးတၢ်ဒုးအပူၤနီၤ, သုးမီၤစိရိၤအသုးဒီး DKBA တကပၤသံဝဲဒၣ်ယဲၢ်ဂၤန့ၣ်လီၤ တဲဝဲဒၣ် ဒီး DKBA အပှၤန့ၣ်သံဝဲဒၣ်ယဲၢ်ဂၤန့ၣ်လီၤ. တၢ်ဒုးန့ၣ်တဲဝဲဒၣ်နီၤ ဘၣ်တၢ်ကွဲးလီၤဝဲဒၣ်တၢ်ဂ့ၢ်န့ၣ် ဖဲလါအီးကထိဘၢၣ် 28 သီ 2025 အနံၤ, ပသ့ၣ်ညါလၢတီနီၣ် FM တကပၤ ပာ်ဖျါထီၣ်ဝဲ အဝဲဟဲလၢတီနီၣ်တၢ်ဂ့ၢ်မ့ၢ်နီၤ. ဒီးတၢ်ဂ့ၢ်န့ၣ် ပမ့ၢ်တဲလၢအလိၤလိၤန့ၣ် မ့ၢ်ဝဲဒၣ် KNU KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဒီးတလၢၤကီၢ်စဲၣ်အဆၢ ဒီးပမ့ၢ်ကွၢ်လၢယ့န့ၣ် ကညီကိးလၢရ့ၣ်မ့ၢ်နီၤ. ဒီးဖဲရ့ၣ်ကီၢ်ဆၣ်ပူၤန့ၣ် ကိးဒၣ်လၢန့ၣ်စိသဝီဖဲန့ၣ်စိတိၤအဃၢၤ အိၣ်နီၤ သုးမီၤစိရိၤသုး ဒီး DKBA သုးပာ်ဖှိၣ်ကရူၢ်တဖၣ် ဟံးန့ၢ်ဃာ်ဝဲတၢ်လီၢ်လၢ သုးသ့ၣ်တဖၣ်န့ၣ် သမံသမိးနီၤ ကးတခါန့ၣ် ခီပညီ သမံသမိးဝဲဒၣ် gate, sorry, သမံသမိးဝဲဒၣ်ပှၤကးဒီး gate တၢ်လီၢ်တခါန့ၣ် ခီပညီဒ်သိးပှၤလ့ၣ်လိၤလ့ၣ်ထီၣ်ဒီးသမံသမိးတၢ် မၢ်ပိာ်တ့ၢ်သ့ၣ်မတၤသ့ၣ်ဒ်န့ၣ်မ့ၢ်နီၤ. ဒီးတၢ်လီၢ်ဖဲဖဲန့ၣ် ကဘၣ်ဝဲဒၣ်ဖဲလါအီးကထိဘၢၣ် 27 သီ အဝဲ သ့ၣ်ညါဘၣ်လၢလီၢ်ကဝီၤဂၢၤသးသုးကရူၢ်နီၤ ဆိကမိၣ်ကဘၣ်မ့ၢ်သုး KNDO သုးရ့ၣ် 6 မ့ၢ်နီၤ လၢပာ်မ့ၢ်နီၤ, သုးရ့ၣ် 8 သုးရ့ၣ် 6 အိၣ်ခံဘ့ၣ်မ့ၢ်နီၤ, ဖဲသုးရ့ၣ်အိၣ်ခံဘ့ၣ် KNDO သုးရ့ၣ်န့ၣ်, တၢ်လၢ KNDO သုးရ့ၣ်န့ၣ် ခဲလၢာ်န့ၣ်အိၣ်ဃိးဘ့ၣ်နီၤ ဒီပုၢ်ဒီဝဲၢ်မ့ၢ်နီၤ. သနာ်က့ အဖဲသုးက့ 6 ပူၤအီၤဒ်န့ၣ် ဆီလီၤသးန့ၣ် ဒူသထူၣ်ကီၢ်ရ့ၣ်ပူၤန့ၣ် အဝဲသ့ၣ်ဆီသုးရ့ၣ်ခံရ့ၣ်ဒ်န့ၣ်မ့ၢ်နီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ သုးကရူၢ်ဒီး ယ့ဘလူ ယ့ဘလူဒီးပသ့ၣ်ညါလီၤမ့ၢ်နီၤ, PDF လၢ ပာ်ဖှိၣ်မၤသကိးတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ပၢဆှၢသုးယ့ဘလူကရူၢ်န့ၣ် လဲၤနုာ်လီၤခးဝဲ သုးမီၤစိရိၤဒီး DKBA သုးပာ်ဖှိၣ်တဖၣ်ဖဲန့ၣ်န့ၣ်လီၤ. ဒီးတဲဒၣ်ယ့မီၣ်လမၠဲၣ်ကျဲမုၢ် အဝဲအဖီခိၣ်ဖဲန့ၣ်စိဂ့ၤန့ၣ် ကိးဒၣ်လၢဖဲန့ၣ်စိအဂ့ၤမ့ၢ်နီၤ, ဖဲန့ၣ်စိ ဖဲန့ၣ်စိ ဖဲန့ၣ်စိအဂ့ၤန့ၣ် တၢ်ဒုးကဲထီၣ်အဃိသုးမီၤစိရိၤ ဒီး DKBA သုးပာ်ဖှိၣ်တကပၤသံကွံာ်ဝဲဒၣ်ယဲၢ်ဂၤတဘျီဃီဒီး ဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ် ယ့ဘလူကရူၢ်ပှၤဘၣ်မူဘၣ်ဒါစံးဘၣ်ဝဲအသိးသ့ၣ်ညါဘၣ်န့ၣ်လီၤ. တမ့ၢ်နီၤ ပာ်ဖှိၣ်ထီၣ်သးဒီးသုးမီၤစိရိၤ သုးခိၣ်ဖးဒိၣ်သံဒါ ကိးဒၣ်လၢအမံၤလၢသံဒါ ခီန့ၣ် စုတကပၤ စုစ့ၣ်တကပၤ ဟးဂီၤကွံာ်ဝဲဒၣ်န့ၣ်လီၤ. မ့မ့ၢ်လၢအခီပညီ သုးအဝဲဒၣ် DKBA အသုးလၢအမ့ၢ်ဝဲသုးခိၣ်သံဒါ ကိးဝဲဒၣ်သံဒါန့ၣ် အဝဲန့ၣ်အစုတိၤဂ့ၤတပၤတဘျီဃီမ့ၢ်နီၤ, အစုန့ၣ်တိၤဂ့ၤဝဲဒၣ်တပၤ အစုစ့ၣ်တပၤန့ၣ်တိၤတဘျီဃီလီၤ ပှၤခးန့ၣ်, ဒီးလၢ မ့ၢ်လီၢ်ကဝီၤဖီခိၣ် ကွဲးဒၣ်လၢနီၤ လၢအမ့ၢ်လီၢ်ကဝီၤဖီခိၣ်န့ၣ် ဖဲ ဂ့ၢ်ဝဲန့ၣ် ပိာ်မုၣ်ဖိတဂၤ လဲၤဟးဝဲန့ၣ် ဒ့မုၣ်တဂၤန့ၣ် အဝဲလီၤကွံာ်ဝဲလၢ အမ့ၢ်စ့ၢ်ကီးဝဲဒၣ်သ့ဒါအဒိၣ်မုၣ် အဝဲဒၣ်သ့ၣ်ညါဘၣ်န့ၣ် စံးဝဲသိးသ့ၣ်ညါဘၣ်န့ၣ်လီၤ. ပှၤကွဲးလံာ်တခါအံၤ ဒီပုၢ်ဒီဝဲၢ်နဖးဘၣ်ကီတစဲးမ့ၢ်နီၤ. အဝဲဘၣ်မနုၤအဃိဘၣ်ဖးကယီယီၤ အဝဲတၢ်ခါအါတက့ၢ်န့ၣ် အတၢ်န့ၣ်ကွဲးလၢဖျၢၣ်မ့ၢ်နီၤ. မ့ၢ်ကွဲးဒၣ်လၢဖျၢၣ်တပၤန့ၣ် အတၢ်လဲၤဘျၢတစဲး ခီပညီလၢပအိၣ်ကျိာ်မ့ၢ်နီၤ. တၢ်န့ၣ်အဝဲကွဲးလၢကညီကျိာ် ယဆိကမိၣ်န့ၣ် အဝဲကွဲးကျိာ်ထံဝဲဒ်န့ၣ်အဃိန့ၣ် နဘၣ်ဖးတယၣ်. ဒီးခီပညီန့ၣ် ဖဲတၢ်ဒုးကဲထီၣ်အဆၢကတီၢ်မ့ၢ်နီၤ ဖဲ ကိးဒၣ်ဖဲန့ၣ်စိအဂ့ၢ်န့ၣ် ဖဲန့ၣ်စိအဂ့ၢ်တိၤခိၣ်ထီန့ၣ် ဖဲန့ၣ်န့ၣ် ပှၤပိာ်မုၣ်ဖိန့ၣ် အလဲၤဖဲန့ၣ်တဂၤတဲဝဲဒၣ်မ့ၢ်နီၤ လဲၤဖဲန့ၣ်တဂၤန့ၣ် အဝဲဒၣ်မ့ၢ်ဝဲဒၣ် DKBA သုးခိၣ် လၢအမံၤဝဲသ့ဒါမ့ၢ်နီၤ ပှၤဟံးမူဒါမံၤဝဲသ့ဒါ အဖိဒိၣ်မုၣ် အဒိၣ်မုၣ်ကိးဝဲဒၣ်လၢအဒိၣ်မုၣ်မ့ၢ်နီၤ အဒိၣ်မုၣ်နီၤ ကဘၣ်မ့ၢ်လၢအဒိၣ်မုၣ် ခီပညီကဘူးတံၢ်ဒီးအဝဲအမါဒ်တကပၤပၤဒ်န့ၣ် န့ၣ်တဲဝဲဒၣ်မ့ၢ်နီၤ အဝဲနာ်က့နီၤ အဝဲပသ့ၣ်ညါဝဲဒၣ်လၢနီၤ အဝဲ လီၤကွံာ်ဝဲဒၣ်မ့ၢ်နီၤ အဒိၣ်မုၣ် ခီပညီဒိၣ်မုၣ်တဲဝဲဒၣ် တၢ်န့ၣ်ကဘၣ်မ့ၢ်လၢအမါတခွါမုၣ်ဧါ ကမ့ၢ်ဒ်န့ၣ်မ့ၢ်နီၤ အဝဲနာ်က့သံဖဲပှၤခးဖဲန့ၣ်သံစ့ၢ်ကီးန့ၣ်လီၤ. တလါအံၤ 2 သီ တလါအံၤတဲဝဲဒၣ်နီၤ ဖဲ 2 သီန့ၣ် ယ့ကီၢ်ဆၣ်အပူၤန့ၣ် ကစၢၢ် ယ့ကီၢ်ဆၣ်နီၤ အယူၣ်ကစၢၢ်မုၢ်ထီၣ်နီၤ ခီပညီလၢအယူၣ်တီၤနီၤ ကဘၣ်မ့ၢ်လၢအယူၣ်တီၤကစၢၢ်မုၢ်ထီၣ် ဝါကၠီကလံၤထံးတကပၤန့ၣ် သုးကျိၤဟဲထီၣ်ဝဲဒၣ် DKBA ကရူၢ်ဒီး သုးပာ်ဖှိၣ် မီၤစိရိၤသုးကျိၤပာ်ဖှိၣ်အံၤ ဘၣ်တိထံၣ်လိာ်သးဒီးတၢ်ဒုးကဲထီၣ်အိၣ်တ့ၢ်ဝဲဒီးယ့ဖလူန့ၣ် DKBA တကပၤ သံကွံာ်ဝဲလွံၢ်ဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးစံးဝဲဒၣ် တၢ်သမံသမိးက့ၤဝဲအံၤန့ၣ် ယံာ်ဝဲဒၣ်ဒီးသုးမီၤစိရိၤ ခမရ 343 သုးရ့ၣ်န့ၣ် ကအိၣ်ဝဲဒၣ်စီၤစုအမံၤထၢန့ၣ် ကအိၣ်ဝဲဒၣ် 200 ဃၣ်ဃၣ်မ့ၢ်နီၤ ယၣ် 200 မ့ၢ်နီၤ ဃၣ်ဃၣ် တၢ်ပၢၢ်ဆၢဂံၢ်ဘါတဖၣ် တစိၢ်တလီၢ်တၢ်ခးပနီၣ်ထီဒါတၢ်ဒုးဝဲအိၣ်လၢ အမ့ၢ်စ့ၢ်ကီး မ့ၢ်စ့ၢ်ကီးသုးကလၢၤတဖျၢၣ်အဂ့ၢ်န့ၣ်လီၤ. ဒီပုၢ်ဒီဝဲၢ်နီၤ လံာ်တခါအံၤသုမ့ၢ်ဖးဘၣ်ကိးမ့ၢ်နီၤ တမ့ၢ်လၢအဝဲတဲလၢအဝဲကဲထီၣ်နီၣ် FM လံာ်ခါ သုမ့ၢ်ဖးဒီးဘၣ်တဘၣ်န့ၣ် သုကဘၣ်တယၢၢ်တစဲးမ့ၢ်နီၤ ခီပညီ အဝဲကွဲးဝဲအီၤဒီး အတၢ်တလဲၤသးလၢၤဘၣ်ဂီၢ်ဘၣ် သုမ့ၢ်နာ်သုနုာ်လီၤဖးဘၣ်နီၤ လၢတီနီၣ် FM န့ၣ် သနာ်က့ဒီးယဖးဒ်တယာ်ဘၣ်လီၤမ့ၢ်နီၤ ဒီးတဲပၠးဒီပုၢ်ဒီဝဲၢ်အသိးတၢ်ကဲထီၣ်သးမ့ၢ်နီၤ နာ်က့မ့မ့ၢ်လၢကွဲးလၢပယီၤကျိာ်ပာ်ဒီးအတၢ်လဲၤဘျၢနီၤ ဒီးအဝဲဖျၢၣ်တပၤမ့ၢ်နီၤ ယဖးပိၢ်အီၤဒီး အဝဲ ဘၣ်တလၢာ်တကွံဘၣ်နီၤ ဘၣ်လ့ထီၣ်လ့တီၢ်လီၤ မ့မ့ၢ်လၢပိၢ်တပၤန့ၣ် အဃိတၢ်ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်အီၤဒီးတဲဝဲဒၣ်ဒ်အံၤမ့ၢ်နီၤ ဘၣ်မနုၤအဃိလဲၣ် ဖဲလၢအပူၤကွံာ်လါထီၣ် 2 သီ ဖဲလါအီးကထိဘၢၣ် သီ 2 သီန့ၣ် ပသ့ၣ်ညါလၢ DKBA အီၤဒ်န့ၣ် ပိာ်ပံၣ်အပှၤမ့ၢ်နီၤ ပိာ်ပံၣ်အပှၤဒီးအဝဲဒၣ် သုးမီၤစိရိၤဟဲထီၣ်ဖဲန့ၣ်န့ၣ် ယ့ဖလူခးဝဲတဘျီလံ ဖဲန့ၣ်သံဝဲဒၣ်လွံၢ်ဂၤတဘျီလံ သ့ၣ်ညါဘၣ်စ့ၢ်ကီးဒီးတၢ်လီၢ်ဝဲန့ၣ် မ့ၢ်စ့ၢ်ကီးတၢ်လီၢ်လၢအဘူးဝဲဒီးသုးမီၤစိရိၤ ခမရ 343 သုးရ့ၣ် အသုးကလၢၤတၢ်လီၢ် ဒီးသုးကလၢၤဝဲန့ၣ်စ့ၢ်ကီး မ့ၢ်သုးကလၢၤတဖျၢၣ်လၢ အဝဲဟူးဂဲၤဝဲဒၣ်လၢ ခီပညီဘၣ်တၢ်ခးပနီၣ်လၢ ကွီၢ်မ့ၣ်အပူၤမ့ၢ်နီၤ ခီပညီ target တဖျၢၣ်စ့ၢ်ကီးလၢကဘၣ် အဝဲဘၣ်တၢ်ဒုးဖျိးအီၤမ့ၢ်နီၤ ကဘၣ်ဒုးဖျိးအဂီၢ်န့ၣ် အိၣ်စ့ၢ်ကီးလၢကွီၢ်မ့ၣ် target အဝဲတၢ်မၤနီၣ်အပူၤစ့ၢ်ကီးဒ်န့ၣ်မ့ၢ်နီၤ အဝဲန့ၣ်သုနၢ်ပၢၢ်သ့အီၤ ခီပညီန့ၣ် အဲၣ်ဒိးတဲလၢလိၤလိၤန့ၣ် ခီပညီန့ၣ် အဝဲသုးက့ 6 KNDO အပှၤဒီး ယ့ဖလူသုးပာ်ဖှိၣ် PDF န့ၣ် နုာ်လီၤခးဝဲဒၣ် DKBA ဖဲန့ၣ်စိအတိၤဃၢၤ တၢ်သမံသမိးက့ၤဝဲန့ၣ် DKBA ဒီးသုးမီၤစိရိၤသံဝဲယဲၢ်ဂၤဒ်န့ၣ်မ့ၢ်နီၤ တဲလိၤလိၤဒ်န့ၣ် ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် တၢ်ဂ့ၢ်န့ၣ် ဘၣ်တၢ်သ့ၣ်ညါလၢ PC တကပၤနုာ်လီၤခးစၢၤဝဲဒၣ်သုးမီၤစိရိၤမ့ၢ်နီၤ နုာ်လီၤခးစၢၤဝဲဒၣ်သုးမီၤစိရိၤတၢ် ဖဲ တၢ်ဂ့ၢ်န့ၣ်ကွဲးဒၣ်ဒ်အံၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ဒီပုၢ်ဒီဝဲၢ်ဒ်သိးပသ့ၣ်ညါလီၤမ့ၢ်နီၤ လၢကီးတရံးကလံၤစိးနီၤ တၢ်ဒုးအပူၤဒုးပသ့ၣ်ညါခဲဒုး အဝဲဒၣ်ခီပညီကီးတရံးကလံၤစိးတပၤတခီလီၤလၢသုးက့ 7 တနံၤဆါဟီၣ်ကဝီၤပူၤလဲၣ်န့ၣ်မ့ၢ်နီၤ မ့ၢ်ဝဲဒၣ် PC တၢ်လီၢ်ဒီးအါဖဲန့ၣ် တၢ်လီၢ်ဖဲန့ၣ်နီၤ တၢ်ဒုးဆၢကတီၢ်ခဲအံၤန့ၣ် ပသ့ၣ်ညါလၢ BGF ဒီး DKBA န့ၣ် ပာ်လီၤပာ်ပာ်စၢၤလံ ဒီးခဲအံၤန့ၣ် ပၣ်ဃုာ်စ့ၢ်ကီးအါထီၣ်ဒီး PC တပၤ နုာ်လီၤပၣ်ဃုာ်ဝဲဒၣ် လၢသုးမီၤစိရိၤတကပၤမ့ၢ်နီၤ ဒ်န့ၣ်မ့ၢ်နီၤ ဒီးဖဲကီးတရံးကလံၤစိးနီၤ တၢ်ဒုးအပူၤန့ၣ် ကိးဒၣ် KNU KNLA PC လၢအကိးလီၤသးတဖုမ့ၢ်နီၤ KNU KNLA Peace Council နီၤ KNU KNLA တၢ်မုာ်တၢ်ခုၣ်ကီၣ်ကးကရၢ ကိးသးတဖု နုာ်လီၤဒုးစၢၤဝဲသုးမီၤစိရိၤတကပၤန့ၣ် တၢ်မဲာ်ညါတၢ်ကစီၣ်ဂံၢ်ခီၣ်ထံး စံးဘၣ်ဝဲအသိး သ့ၣ်ညါဘၣ်န့ၣ်လီၤ. တၢ်ဂ့ၢ်ဒ်အံၤ KNU KNLA PC နုာ်လီၤဒုးစၢၤန့ၢ်တၢ်လၢသုးမီၤစိရိၤတကပၤန့ၣ် အသုးဂံၢ်ဘါကအိၣ်ဝဲအဂၤ 30 ဃၣ်ဃၣ်ညါ, ခီပညီတၢ် PC အသုးဒ်သုသ့ၣ်ညါလီၤမ့ၢ်နီၤ, အဝဲအဂၤ 30 နီၤ, အဝဲနုာ်လီၤ ခီပညီ 30 သုးရှ့တရှ့ညါမ့ၢ်နီၤ, သုးရှ့တရှ့နီၤ, အဝဲနုာ်လီၤဝဲဒၣ်နီၤ လၢအဝဲဒၣ်နုာ်လီၤ ဒုးစၢၤဝဲသုးမီၤစိရိၤတၢ် ဒုးဘၣ်တၢ်သ့ၣ်ညါလံ. ဘၣ်ဆၣ်သနာ်က့ ပှၤလၢအတီခိၣ်ရိၣ်မဲတၢ်အီၤဒ်န့ၣ် သုးခိၣ်မတဂၤလဲၣ်အီၤဒ်န့ၣ် ပှၤလူၤဃုသ့ၣ်ညါအမံၤခဲဘၣ်ဖၢလီၤ. လၢပှၤလၢနုာ်လီၤပၣ်ဃုာ်တၢ်ဘၣ်တီခိၣ်ရိၣ်မဲတၢ်ကျါတဖၣ်တဂၤဒ်န့ၣ်မ့ၢ်နီၤ, ပှၤဃုသ့ၣ်ညါအမံၤန့ၣ်လီၤ. ဖဲကီးတရံးကလံၤစိးတၢ်ဒုးအပူၤန့ၣ် ပှၤလၢအနုာ်လီၤဒုးစၢၤတၢ်လၢသုးမီၤစိရိၤတကပၤန့ၣ် လၢအမ့ၢ်ဝဲဒၣ်ကညီဖီၣ်တၢ်စုကဝဲၤသ့ၣ်တဖၣ် ဒ်အမ့ၢ် BGF, DKBA အဝဲဒၣ် အဝဲ DKBA ဒီး PC သ့ၣ်တဖၣ်န့ၣ်လီၤ. ဘၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲ သုးဂံၢ်ဘါသ့ၣ်တဖၣ်နီၤ စ့ၢ်ကီးအါမး, BGF, DKBA ဒီး PC အသုးဂံၢ်ဘါစ့ၢ်ကီးအါမး, ဒီးအဝဲသ့ၣ်တဖၣ်န့ၣ် ဟဲထီၣ်ဝဲဖဲတနံၤဆါနဘူ ဒီး ငါလ့ခူတၢ်လီၢ်သ့ၣ်တဖၣ်, ဒီးဟဲပာ်ဖှိၣ်ဃုာ်အသးသုးရ့ၣ်သုးထံးပၣ်ပၣ်ဝဲအါမးလီၤ. ဟဲထီၣ်ဝဲလၢမၠၣ်ပတဲာ်တကပၤ အဝဲသ့ၣ်စံးဝဲဒၣ်န့ၣ်လီၤ. ဖဲလါအီးကထိဘၢၣ်အတီၢ်ပူၤန့ၣ် ကီးတရံးကလံၤစိးတၢ်ဒုးန့ၣ် လၢသုးမီၤစိရိၤတကပၤ 10 ဂၤဖီခိၣ် တစးအစှၤကတၢၢ်သံတ့ၢ်ကွံာ်ဝဲဒီး လၢ KNU တၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်စ့ၢ်ကီးန့ၣ်လီၤ. လၢသုးမီၤစိရိၤတကပၤနီၤ ပၣ်ဃုာ်ဝဲဒၣ်သုးခိၣ်တဂၤ ဒီးခီပညီန့ၣ် သုးခိၣ်တဂၤဒီးအပှၤခဲလၢာ်န့ၣ်အဂၤ 10 အဖီခိၣ် လီၤတံၢ်လီၤဆဲးဝဲလၢတၢ်သ့ၣ်ညါဝဲဒၣ်သံဝဲဒၣ်နီၤ, ဒီးမ့မ့ၢ်လၢ အဝဲဒၣ်နီၤ အဝဲခီပညီလၢအဝဲသ့ၣ်လီၤမၢ်အိၣ်တနီၤ သံ လၢတၢ်တသ့ၣ်ညါဝဲဘၣ်န့ၣ် အိၣ်ဝဲဒၣ်တနီၤ လီၤမၢ်ဝဲဒၣ်တၢ်ဘၢၣ်စၢၤ ဒီးမ့မ့ၢ်လၢ အဝဲလါအီးကထိဘၢၣ် 24 သီ ဟါခီအနံၤအီၤဒ်န့ၣ် တၢ်ခးကဒီးအဝဲသ့ၣ်ဖဲန့ၣ် အစှၤကတၢၢ်န့ၣ် သံဝဲဒၣ်နီၤ အဂၤ 10 ကအိၣ်ဝဲအဂၤ 10, တၢ်ဘၣ်ဒိဘၣ်ထံးန့ၣ် ကအိၣ်လၢအဂၤ 20 ဃၣ်ဃၣ်ညါန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ခီပညီတၢ်ဒုးကဲထီၣ်ဖဲ အဝဲဒၣ် ဟဲနုာ်လီၤဝဲဒၣ်သုးက့နွံဟီၣ်ကဝီၤပူၤန့ၣ်မ့ၢ်နီၤ. တလါအတီၢ်ပူၤန့ၣ် ဖဲကီးတရံးကလံၤစိးတကပၤန့ၣ် တၢ်ဘၣ်ဒိဘၣ်ထံးတၢ်ပာ်ဖှိၣ်ဝဲဒၣ်န့ၣ် အိၣ်ဝဲဒၣ်အဂၤ 20 ဘျဲၣ်လၢအဝဲသ့ၣ်ဘၣ်ဒိတကပၤန့ၣ် သုးမီၤစိရိၤတကပၤမ့ၢ်နီၤ. ဒ်န့ၣ်အသိးစ့ၢ်ကီး တၢ်ဒုးပတုာ်ဒီး တၢ်ဒုးပတုာ်ဒုတအိၣ်ဒံးဘၣ်, တၢ်ဒုးဒုးစဲးကဲထီၣ်ဒံးဝဲအဖၢမုၢ်န့ၣ်လီၤ. ကညီဖီၣ်တၢ်စုကဝဲၤလၢအမ့ၢ်ဝဲဒၣ် BGF, DKBA ဒီး KNU, KNLA PC မ့ၢ်နီၤ, အဝဲတၢ်တဖုန့ၣ်ကိးဒီး အဝဲတမ့ၢ်လၢ KNU လံတပၤမ့ၢ်နီၤ, KNU, KNLA PC တဖုန့ၣ် နသ့ၣ်တဖၣ်အံၤ လီၢ်ကဝီၤပူၤလၢသုးမီၤစိရိၤသုးကျိၤဟဲထီၣ်ဝဲန့ၣ် လၢအမ့ၢ်တၢ်ဒုးနဲၣ်ကျဲမၤဟ့ၣ်န့ၢ်ဝဲအသိး ဖဲတၢ်ဒုးအပူၤစ့ၢ်ကီး ဒုးစၢၤမၤစၢၤဝဲန့ၣ် ထံၣ်ဘၣ်လၢမဲာ်ဆှံဆှံလီၤန့ၣ် ဟီၣ်ကဝီၤတၢ်မဲာ်ညါဒုးယၤတၢ်မဲာ်ညါတၢ်ပၢၢ်ဆၢသုးပာ်ဖှိၣ်တဖၣ်စံးဝဲလီၤ. ဖဲခဲကနံၣ်အံၤအပူၤခီန့ၣ် ဖဲကီးတရံးကလံၤစိးအပူၤသဝီ ဃိးဖျၢၣ်အဖီခိၣ်ဘၣ်ဃ့ၢ်ဝဲဒၣ်ဆူ တၢ်အိၣ်ကဒုအလီၢ်န့ၣ် အိၣ်ဝဲဒၣ်န့ၣ်လီၤ. အဝဲကွဲးဝဲဒၣ်တုၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲတၢ်ဂ့ၢ်အီၤဒ်န့ၣ် ခီပညီန့ၣ် ဟဲပာ်ဖှိၣ်ထီၣ်အသးနီၤ PC အီၤဒီး အဝဲဘၣ်နုာ်လီၤဒုးစၢၤဝဲသုးမီၤစိရိၤမ့ၢ်နီၤ ဒ်န့ၣ်ဒ်န့ၣ်. ဒီးလၢတၢ်ကစီၣ်အပူၤအီၤဒ်န့ၣ် သုးမီၤစိရိၤန့ၣ် ဝးတၢ်ဖၠးတၢ်စ့ၢ်ကီးမ့ၢ်နီၤ. သုးမီၤစိရိၤဝးတၢ်ဖၠးန့ၣ် အရ့တဒိၣ်ဘၣ် ဒီပုၢ်ဒီဝဲၢ်နီၤ. ဒုၣ်ဒါလၢပဝဲကညီဖိကဒဲကဒဲနာ်က့န့ၣ် တနီၤနီၤန့ၣ် အဝဲပကတဲလဲၣ် တၢ်သံလၢတၢ်ခူၣ်လီၤက့ၤန့ၣ် အဝဲလဲၤကွၢ်ထီၣ်ကဒါဝဲအိၣ်ဒီးတနီၤတၢ်တဒူၣ်န့ၣ်နီၤ အဝဲနးဒိၣ်န့ၢ်ဒံး ဒုၣ်ဒါဒံးမ့ၢ်နီၤ အိၣ်မ့ၢ်နီၤ ပထံၣ်ဒီဒူၣ်လီၤဟးဂီၤစုဟးဂီၤခီၣ်မ့ၢ်နီၤ ဟဲဆၢန့ၢ်အတၢ်အိၣ်ကလုာ်ကလုာ် ဘၣ်ဆၣ်န့ၣ် ယဲတစ့ၣ်ဝံၤစါမး တၢ်လၢခါဆူညါကလဲၤသးဒ်လဲၣ် ပကဘၣ်တဲဒ်လဲၣ်ဒီး ပပှၤကလုာ်သုးမုၢ်သံၣ်ဘိခိၣ်နၢ်မ့ၢ်ဂ့ၤ အတၢ်ကလဲၤသးခါဆူညါဒ်လဲၣ် ပဘၣ်ဟ့ၣ်ဂံၢ်ဘါဒ်လဲၣ်န့ၣ် ပဘၣ်ကြၢးဆိကမိၣ်မ့ၢ်နီၤ. တၢ်လၢအပူၤကွံာ်နက့ၤဒုးခွဲးထီၣ်က့ၤ နက့ၤမၤထီၣ်က့ၤန့ၣ် တလီၤဆီဒီး အဝဲနလဲၤအ့ၣ်ဆါလီၤဝံၤ နက့ၤဘျၢထီၣ်အီၣ်ဂ့ၤဘၣ်မ့ၢ်နီၤ ပှၤဒ်နတကလုာ်န့ၣ်မ့ၢ်နီၤ. အဃိတၢ်န့ၣ် အဝဲပတပာ်လၢခိၣ်နူာ်ပူၤဘၣ်. အဃိန့ၣ် တၢ်လၢကလဲၤစဲးသးလၢအသီ တၢ်လၢကလဲၤသးလၢအသီကမၤသးဒ်လဲၣ် ခဲအံၤအီၤဒ်န့ၣ် ပှၤလၢအရ့ဒိၣ်န့ၣ် လၢာ်လၢအအိၣ်လၢပအ့ၣ်ကျါအဘၣ်န့ၣ် ပဘၣ်မၤသံအီၤရ့ဒိၣ်မ့ၢ်နီၤ. ခီပညီန့ၣ် အပှၤလၢယိၤကဒါအံၤဘီတဖၣ်န့ၣ် အကြၢးဆိကမိၣ်တၢ်ဂ့ၢ်ဝဲန့ၣ်မ့ၢ်နီၤ. အဝဲန့ၣ်အီၤန့ၣ်ဒီး ပတတဲလၢအထီလၢၤဘၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲန့ၣ် ပကတဲမးလၢအလိၤဒီး PC ဒ်နုာ်လီၤပၣ်ဃုာ်ပၣ်ဂီၢ်ဝဲ ဒီးသုးမီၤစိရိၤအကျါ ဒီးပကလဲၤကဒါတၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါအီၤဒ်န့ၣ် ဘၣ်ဃးဝဲဒီး BGF အသုးခိၣ် စီၤဆံၣ်သူးနီၤ ပကိးလၢ မောင်ချစ်သူ ဒီးတနီၤကိးလၢစီၤတၢ်အဲၣ် တနီၤနီၤ အမံၤအီၤလၢ စၣ်မံၣ်နီၤ ကိးဒ်န့ၣ် တဲဝဲဒၣ် ဘၣ်ဃးဒီး ကြားဖြတ် တၢ်မၤအံၤန့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤနီၤ တဲဝဲ တၢ်ဂ့ၢ်အီၤဒ်န့ၣ် အဝဲကွဲးဝဲဒၣ်ဒ်လဲၣ် တဲဝဲဒၣ်ဒ်မ့ၢ်နီၤ လၢခံသ့ၣ်တကပၤကွဲးလီၤဝဲစ့ၢ်ကီးလီၤမ့ၢ်နီၤ. ကညီကီၢ်လၢအမ့ၢ်ဝဲကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢရၤမတံဝ့ၢ်တကပၤန့ၣ် KK Park တၢ်ဂ့ၢ်လၢအကဲထီၣ်သးအံၤ အဖီခိၣ် ဒ်ပှၤအါဂၤထံၣ်ဒီးနၢ်ဟူသ့ၣ်ညါဘၣ်ဝဲအသိး ဘၣ်ဆၣ်သနာ်က့ မ့ၢ်ဘၣ်ဃးဒီးစွ့ကိၢ်ကိၤဝ့ၢ်သီဒီးရၤမတံဟီၣ်ကဝီၤပူၤ တၢ်မၤဝဲတၢ်တၤကျိၣ်တၤစ့ လၢတၢ်လီၢ်အဂၤသ့ၣ်တဖၣ် လၢ BGF DKBA ဒီး PC တၢ်ပၢတၢ်ဆှၢဟီၣ်ကဝီၤပူၤသ့ၣ်တဖၣ်န့ၣ် တဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. တၢ်ဘၣ်ယိၣ်ဘၣ်ဘှီစ့ၢ်ကီးတအိၣ်ဘၣ်. တၢ်ဖံးတၢ်မၤတဖၣ် ဆဲးလဲၤတရံးအသးဒ်မုၢ်ဆ့ၣ်မုၢ်ဂီၤ အပူၤကွံာ်အသိး လၢ24 နၣ်ရံၣ်န့ၣ် လဲၤဒၣ်တၢ်သ့ဝဲလီၤ. တၢ်ဂ့ၢ်အံၤ သုးမီၤစိရိၤစုဒုၣ်စုတီၤဖီလာ် BGF သုးခိၣ်ဆံၣ်သူး စံးဘၣ်ဝဲဒၣ်ပှၤမၤဝဲ ကၠၢဖၠးတၢ်လီၢ်လၢအအိၣ်ဖဲ စွ့ကိၢ်ကိၤဝ့ၢ်သီသ့ၣ်တဖၣ်ဒီး DKBA ဒီး PC တၢ်လီၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်အံၤ ပှၤလၢအမၤတၢ်လၢကၠၢဖၠးတၢ်မၤလီၢ် စွ့ကိၢ်ကိၤဝ့ၢ်သီအပူၤ ပှၤကီၢ်ပယီၤဖိလၢအဖံးတၢ်မၤတၢ်ဖဲန့ၣ်သ့ၣ်တဖၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ်ဒ်လဲၣ် ဆၢကတီၢ်ဖဲလါအီးကထိဘၢၣ် 23 သီ 2025 နံၣ် ဖဲ KK Park ကရၢၢ်ပူၤ တၢ်ကဲထီၣ်သးအဖီခိၣ် BGF တဖၣ်တဲပျံၤ ပှၤမၤတၢ်ဖိဝံၤ လၢကရၢၢ်ပူၤ ဘၣ်ဃးဒီးကၠၢဖၠးပှၤမၤတၢ်ဖိတဖၣ် BGF မၢဝဲ အဝဲသ့ၣ်ဟးထီၣ်ကွံာ် အိၣ်ဝဲဒၣ်တနီၤဝံၤ အိၣ်ဒၣ်တနီၤဝံၤ BGF မၤပိၢ်ထီၣ်ပၠးဝဲတၢ်ဖဲ KK Park ကရၢၢ်ပူၤအဃိ ပှၤမၤကၠၢဖၠးတၢ်လီၢ်လၢစွ့ကိၢ်ကိၤဝ့ၢ်သီဒီးတၢ်လီၢ်ဂၤတဖၣ် ဒီး DKBA PC တၢ်လီၢ်ဟီၣ်ကဝီၤပူၤတဖၣ်န့ၣ် ဘၣ်ယိၣ်ဘၣ်ဘှီထီၣ်တၢ်ဒီး ပျံၤထီၣ်တၢ်အိၣ်ဝဲအဃိ ပှၤမၤတၢ်တၤကျိၣ်တၤစ့ ပနံာ်တၢ်ကၤလၢအသူသ့ၣ်တဖၣ်ဖဲစွ့ကိၢ်ကိၤဝ့ၢ်သီအပူၤ စွ့ကိၢ်ကိၤဝ့ၢ်သီအပူၤန့ၣ် တဲဝဲဒၣ်မ့ၢ်နီၤ လီၤဆီဒၣ်တၢ်တရူးသထ့ ဒီးပှၤကီၢ်ပယီၤဖိပှၤမၤတၢ်ဖိဖဲန့ၣ်သ့ၣ်တဖၣ် သံကွၢ်ဝဲဒၣ် BGF ဘၣ်ဃးဒီးတၢ်ဖံးတၢ်မၤ ခါဆူညါတၢ်အိၣ်သးသ့ၣ်တဖၣ်လီၤ. BGF သုးခိၣ်ဆံၣ်သူးစံးဝဲ တဘၣ်ကိၢ်တဂ့ၤ, စဲးမၤသုတၢ်မၤလၢသုမၤန့ၣ်ဃီ, ဒ်အပူၤကွံာ်န့ၣ်မၤတခီ တကိၢ်တဂ့ၤ, ပဝဲဒၣ် BGF အံၤ ပမ့ၢ်ဝဲဒၣ်ပှၤလၢဖီၣ်စုကဝဲၤ ဟံးတၢ်ဘံၣ်တၢ်ဘၢလၢနသုဂီၢ်လၢလၢပှဲၤပှဲၤလီၤ. ခါလၢကဟဲကညီနံၣ်ထီၣ်သီန့ၣ် ပကမၤလၤကပီၤစ့ၢ်ကီးဒိၣ်ဒိၣ်မုၢ်မုၢ် ဖဲစွ့ကိၢ်ကိၤဝ့ၢ်ပူၤအံၤဒီး ပကွဲမုာ်ဘၣ်နသုပှၤမၤတၢ်ဖိခဲလၢာ်စ့ၢ်ကီးလီၤ. ဒီးစံးဝဲဘၣ်ဃးဒီးကၠၢဖၠးတၢ်မၤလၢစွ့ကိၢ်ကိၤဝ့ၢ်သီအံၤ စဲးမၤတခီ, ပကစဲးဟံးန့ၢ်သုတၢ်ဘံၣ်တၢ်ဘၢတုၤလီၤတီၤလီၤန့ၣ် ကိၢ်တၢ်တဂ့ၤန့ၣ်လီၤ. ဘၣ်ဃးဒီး BGF ဆံၣ်သူးအတၢ်ကတိၤအံၤ တရူးသထ့ ကၠၢဖၠးပှၤမၤတၢ်ဖိဖဲစွ့ကိၢ်ကိၤတနီၤန့ၣ် တဲဝဲဒၣ် BGF အဂီၢ်ဒုး ဖျါလၢတၢ်ကိၢ်တၢ်ဂီၤတအိၣ်နီတမံၤဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်ဒုး လိၣ်ထီၣ်အဘ့ၣ်အကုသ့ကလုာ်ကလုာ်လီၤ. ထိၣ်လီၤမၢ်သးသ့, ထိၣ်ဖျါထီၣ်သးဒီးသ့, တဲဝဲဒၣ် ခီပညီန့ၣ် တၢ်လၢ BGF တဖုန့ၣ် မၤထီၣ်သးသ့မ့ၢ်မ့ၢ်လီၤဒ်န့ၣ်, လိၣ်ထီၣ်သးသ့မ့ၢ်မ့ၢ်, လိၣ်ထီၣ်သးလၢတၢ်သူဒီးသ့ ဘီၣ်သိၣ်ဒီးသ့ဒ်န့ၣ်မ့ၢ်နီၤ, တဲဝဲဒၣ် အဝဲ န့ၣ်ဟီဒုး တၢ်ကိၢ်တၢ်ဂီၤလၢအဝဲသ့ၣ်ဂီၢ်ဒုးတအိၣ်ဘၣ်. လၢပဝဲကၠၢဖၠးပှၤမၤတၢ်ဖိဒုးသထ့တဖၣ်ဒုး တၢ်ကိၢ်တၢ်ဂီၤ တၢ်ဘၣ်ယိၣ်အိၣ်ဝဲဒၣ်န့ၣ်လီၤ. ကၠၢဖၠးပှၤမၤတၢ်ဖိတဖၣ်စံးဝဲဒၣ်အသိးသ့ၣ်ညါဘၣ်လီၤ. တကပၤတခီဆၢကတီၢ်ခဲအံၤ KK Park ကရၢၢ်ပူၤ တရူးသထ့လၢ BGF ဟဲက့ၤပာ်ဝဲဖဲစွ့ကိၢ်ကိၤဝ့ၢ်သီ ကၠၢဖၠးတၢ်လီၢ်တဖၣ်န့ၣ် အဝဲသ့ၣ်စးထီၣ်တ့အါထီၣ်ကဒီးက့ၤဝဲဒၣ် အသ့ၣ်တၢ်သူၣ်ထီၣ်အိၣ်ဝဲဒၣ်လံ, ဒီးရဲၣ်လီၤကျဲၤလီၤကဒီးဝဲတၢ်ဖံးတၢ်မၤအသီသ့ၣ်တဖၣ်အကျိၤအကျဲန့ၣ်အိၣ်ဝဲဒၣ်လီၤ. DKBA PC BGF တၢ်လီၢ်လၢအဂၤတဖၣ် စဲးမၤဝဲကၠၢဖၠးတၢ်မၤသ့ၣ်တဖၣ်အံၤန့ၣ် လဲၤတရံးအသး ဒ်ညီနုၢ်အသိးလၢ24 နၣ်ရံၣ်အတီၢ်ပူၤန့ၣ်လီၤ. စွ့ကိၢ်ကိၤ ဝါခၣ်စဲ မြဝတီဝ့ၢ် BGF DKBA PC gate တၢ်လီၢ်ဟီၣ်ကဝီၤဒီး မြဝတီဝ့ၢ်ကဝီၤဒ့တၢခံဒီးယဲၢ် ဒီးဝ့ၢ်ပူၤတၢ်လီၢ်အဂၤ ကၠၢဖၠးတၢ်လီၢ်သ့ၣ်တဖၣ် ကၠၢဖၠးတၢ်လီၢ်သ့ၣ်တဖၣ် ရၤမတံအဝ့ၢ်ချၢ ဟီၣ်ကဝီၤဒ်အမ့ၢ် မ့ၣ်တၢ်လ့မၠဲၣ်, မီထိၣ်သလ့, အ့ကၠ့မၠဲၣ်, မ့လပၣ်, ဖလူကၠံ, ဖလူလ့, AA Park, အ့ကၣ်တယၤစဲ, စိၤဆံမၠဲၣ်, ကၠီၣ်ခဲၣ်, ဒီး DKBA တၢ်ပၢလၢအဂၤတဖၣ်လၢကၠၢဖၠးတၢ်မၤလီၢ်, ဒီးက့ၤသ့ၣ်တဖၣ်ဒ်အမ့ၢ်ဝဲဂီၤလ့ၤ DKBA ဘူးစှ့ဝၣ်တၢ်လီၢ်, ဟီၣ်ကဝီၤတၢ်လီၢ်, ဒီးကိးဝဲဒၣ်လၢ စဲကၠီၤလၣ်တၢ်လီၢ်, ဒီးစါအီၤတၢ်လီၢ်, စတံတၢ်လီၢ်သ့ၣ်တဖၣ်အံၤန့ၣ် ကၠၢဖၠးတၢ်ဖံးတၢ်မၤသ့ၣ်တဖၣ် ဆဲးလဲၤတရံးအသးဒ်လီၢ်လီၢ်အသိးလီၤ. ခ့ခ့ဖၣ် ခ့ခ့ဖၣ်တၢ်ကဲထီၣ်သးန့ၣ် တမ့ၢ်ဝဲ ခ့ခ့ဖၣ်ကရၢၢ်ပူၤခဲလၢာ်လၢတၢ်မၤဟးဂီၤဝဲဘၣ်. ဘၣ်တၢ်လၢခ့ခ့ဖၣ်န့ၣ် အိၣ်ဒီးအ sign ဘိးဖးဒိၣ်နီၤ, ခီပညီအိၣ်ဝဲခ့ခ့ဖၣ် sign, မ့ၢ်ဝံၤန့ၣ် အတၢ်လီၢ်န့ၣ် တဲဝဲဒၣ်မ့ၢ်နီၤ, အိၣ်ဝဲဒၣ်ဒီဒူၣ်ဒံး, ခီပညီန့ၣ် အိၣ်ဒံးဝဲဒၣ် sign 1, sign 2, sign 3, sign 4, ခီပညီန့ၣ် အိၣ်ဝဲဒၣ် ခီပညီ ခ့ခ့ဖၣ်န့ၣ် ကရၢၢ်ဖးလဲၢ်လံမ့ၢ်နီၤ, အိၣ်ဒံးဝဲတကဆိးတကဆိး အိၣ်ဒံးဒ်သိး အဝဲ ခီပညီဒ်သိး ခီပညီဝ့ၢ်ပူၤန့ၣ် ကမၤဝဲဒ်သိးကဝီၤဒ့ အဖိစၢ်န့ၣ်မ့ၢ်နီၤ, ခီပညီကဝီၤဒိၣ်ဝံၤဒီးကဝီၤဒ့ဒ်န့ၣ်, တဲဒိကဝီၤဒိၣ်တၢ, ကဝီၤဒိၣ်တၢဝံၤဒီး လၢဒီးကဝီၤဒိၣ်တၢအဖိဆံး, ကးအဖိဆံး ခးအဖိဆံးဂၤဒ်န့ၣ်မ့ၢ်နီၤ, တၢခံသၢလွံၢ်အိၣ်ဒံးဒီဒူၣ်ဒံး, လၢတၢ်န့ၣ်န့ၣ်ဒီး BGF သ့ၣ်တဖၣ်န့ၣ် နုာ်လီၤမၤပိၢ်တၢ်မၤဟးဂီၤတၢ်န့ၣ် မၤဘၣ်ဒီဝဲဒၣ်လၢ တဲဝဲဒၣ် ကြဲးတၢ ကြဲးခံ ကြဲးသၢသ့ၣ်တဖၣ်တၢ်လီၢ်လၢ အိၣ်တပတီၢ်ပတီၢ်ဒ်န့ၣ်လီၤ. တမ့ၢ်လၢခ့ခ့ဖၣ်ခဲလၢာ်ဘၣ်နီၤ, အဝဲသုနၢ်ပၢၢ်ရှဲလီၤန့ၣ်လီၤမ့ၢ်နီၤ. ဒီးခဲအံၤ နုာ်လီၤရှဲဝဲဒ်န့ၣ်အဃိဒီး ပှၤလၢတၢ်လီၢ်အဂၤတနီၤန့ၣ် စံၣ်အါထီၣ်ကဒီးအိၣ်ဝဲစ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤ တချုးဒံးလၢ BGF သ့ၣ်တဖၣ်ကဟဲမၤ ဒီးမၤနီၣ်ဟးထီၣ်ဒီးရဲၣ်ကျဲၤဝဲလၢခ့ခ့ဖၣ်ကရၢၢ်ပူၤ တၢ်ဂ့ၢ်ကဲထီၣ်သးဖဲ 23 သီဘၣ်န့ၣ်, ဖဲလါအီးကထိဘၢၣ် 22 သီ 2025 နံၣ်န့ၣ် BGF အသုးခိၣ်မီၣ်သိးတ့ၢ်ဝ့ဒီးစါအီၤ နံၤမီၤစီၤသ့ၣ်တဖၣ်န့ၣ် ထံၣ်လိာ်ကတိၤတၢ်ဒီး သုးမီၤစိရိၤသုးခိၣ် ဒီး DKBA အသုးခိၣ်လၢအပာ်ဝဲဒၣ် စဲကၠီၤလၣ်ဒီးစဲအီၤ ဒီး PC ပှၤဘၣ်မူဘၣ်ဒါသ့ၣ်တဖၣ်တဲသကိးတၢ်ဒီးသုးမီၤစိရိၤဝံၤ, ဖဲလါအီးကထိဘၢၣ် 22 သီနံၤန့ၣ် တရူးပှၤကျိဒိၣ်စ့သွါ ဒီးတရူးပှၤမၤ computer IT အပှၤသ့ၣ်တဖၣ် ဒီး ပၣ်ဃုာ်စ့ၢ်ကီးဒီး အဝဲဃဲမုၣ်လၢ လုၢ်ပှ့ၤအိၣ်တဖၣ်န့ၣ်မ့ၢ်နီၤ, ဃဲမုၣ်လၢဒိၣ်တၢ်ဂ့ၤလၢအပှ့ၤဒိၣ်တဖၣ်န့ၣ်ဒီး ကိးထီၣ်ဝဲဒီး အဝဲသ့ၣ်က့ၤကိးဝဲလၢသ့ၣ်တၢ်လီၢ်ဒ်န့ၣ်မ့ၢ်နီၤ, ဒီးပာ်ခူသူၣ်ဝဲဒ်န့ၣ် အိၣ်ဝဲဒၣ်တနီၤ, ဒီးမ့မ့ၢ်လၢသထ့လၢအဂၤသ့ၣ်တဖၣ်လၢ ပှၤကီၢ်ပယီၤဖိလၢမၤ ကြားဖြတ် လၢအဂၤသ့ၣ်တဖၣ် လၢတဃ့ၢ်ဆူတၢ်လီၢ်အဂၤဘၣ်, အဝဲခီပညီန့ၣ် က့ၤဃ့ၢ်နုာ်အီၤလၢကီၢ်ပယီၤပူၤတကပၤအီၤဒ်န့ၣ် ဘၣ်ဃးဒီး gate တၢ်လီၢ်ဒ်သိးအမ့ၢ်ဝဲဒၣ် မြဝတီ နှစ်ခွန်ငါး gate ဒီးလီၤကဒါလၢ အဝဲကီးတရံးနီၤ, ကိးဒၣ်လၢ ကီးတရံး အဝဲဒၣ်ကိဒဲး gate မ့ၢ်ဂ့ၤ, ကၠိဒိ gate မ့ၢ်ဂ့ၤ, ဒီးဖဲသ့ၣ်ငါညီဒီး gate ဖဲတၢ်လီၢ်ဖဲ မြဝတီ ဖီခိၣ်သ့ၣ်ငါညီဒီး gate သ့ၣ်တဖၣ်န့ၣ် BGF ဆှၢလီၤတၢ်ကလုၢ်လၢသုးမီၤစိရိၤဒီး ပှၤသ့ၣ်တဖၣ်န့ၣ် မ့ၢ်က့ၤနာ်က့ၤတဘၣ်မၤတံာ်တာ်တဂ့ၤ, ဒ်န့ၣ်အဃိဒီး လဲၤဘၣ်က့ၤဘၣ်ဝဲဒၣ်ပျီပျီရှဲရှဲန့ၣ်လီၤ. မ့မ့ၢ်ပှၤလၢကျိတအိၣ်စ့တအိၣ်ဒီး ပှၤလၢဘၣ်တၢ်ဆါအီၣ်သ့ၣ်တဖၣ်အီၤဒ်န့ၣ် ဂုာ်ကျဲးစၢးဃ့ၢ်ဝဲဆူတၢ်လီၢ်အဂၤတနီၤ ဃ့ၢ်က့ၤဝဲဆူကၠီၣ်တဲၣ်ကီၢ်ဒ်န့ၣ် BGF လူၤဖီၣ်က့ၤဝဲတနီၤနီၤ ပုၢ်နုာ်ဝဲလၢထီၣ်ပူၤအိၣ်ဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အါတက့ၢ်ပှၤလၢအစံၣ်ဖျိးက့ၤလၢတၢ်ချၢတဖၣ်န့ၣ်အီၤဒ်န့ၣ် ခီပညီပှၤလၢ အဝဲပကတဲလဲၣ် တနီၤဒ်ပာ်ဒီးအဝဲ gangster ပှၤ gang ပှၤပာ်လီၤမ့ၢ်နီၤ, တနီၤနီၤဒ်န့ၣ် ပှၤဆါအီၣ်ဒ်န့ၣ်မ့ၢ်နီၤ, စံၣ်ဖျိးယဲန့ၣ်အိၣ်တနီၤစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤဒုး တဲပၠးဒီပုၢ်ဒီဝဲၢ်ထဲလီၤမ့ၢ်နီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤ လီၤတိၢ်လီၤဆီဒုး တအိၣ်နီတမံၤဒံးဘၣ်နီၤ, တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ဒုး အိၣ်ကလုာ်ကလုာ်လီၤ. ဒီးခဲအံၤစ့ၢ်ကီးနီၤ ပနၢ်ဟူဘၣ်ဒီးတၢ်သံတၢ်ပှၢ်အိၣ်ကလုာ်ကလုာ် ဒီးပထံၣ်ဘၣ်စ့ၢ်ကီးခဲလၢ social media ပူၤနီၤ, ဒီပုၢ်ဒီဝဲၢ်လၢဒဲကဝီၤပူၤသ့ၣ်တဖၣ်နီၤ လဲၤဖံးလဲၤမၤဘၣ်က့ၤတၢ်လၢတၢ်ချၢလံ ဘၣ်ဆၣ်သနာ်က့န့ၣ် တၢ်ကဲထီၣ်သးနီၤ တဲဝဲဒၣ်လၢပှၤလဲၤမၤတၢ်န့ၣ် အဝဲအကျါတဂၤန့ၣ်နီၤ အဝဲစၢၢ်လီၤကီးသံမ့ၢ်နီၤ လဲၤမၤတၢ်မၤလၢကထံကျိး တဲဝဲဒ်န့ၣ်. ဘၣ်ဆၣ်န့ၣ် ခီဖျိတၢ်ဂ့ၢ်န့ၣ်အီၤဒ်န့ၣ် လၢအဝဲအီၤဒ်န့ၣ် တၢ်ဃုသ့ၣ်ညါအဖီခိၣ်န့ၣ် ခီဖျိလၢတၢ်အီကသံၣ်သီအဖီခိၣ်လီၤမ့ၢ်နီၤ, အီကသံၣ်ကသီအဖီခိၣ်ဒီးအဝဲ ကၠီၣ်ဒီးအဝဲလဲၤစၢၢ်လီၤကီး တဲဝဲဒ်န့ၣ်မ့ၢ်နီၤ လၢတၢ်ကစီၣ်န့ၣ်ဟးအီၤဒ်န့ၣ်. သနာ်က့ပထံၣ်စ့ၢ်ကီးလီၤ တမုၢ်တခွါရၤလီၤဝဲစ့ၢ်ကီးလၢ Facebook ပူၤနီၤ တဲသကိးဝဲဒၣ်တဲဝဲလၢတၢ်ဂ့ၢ်သူၣ်ဘၣ်ဒိသးဘၣ်ဒိ ကလုာ်ကလုာ်မ့ၢ်နီၤ. သနာ်က့တၢ်လၢယအဲၣ်ဒိးတဲ တၢ်ကတၢၢ်ထံၣ်န့ၣ် ဒီပုၢ်ဒီဝဲၢ်တၢ်ညီညီလီၤ. ပှၤကညီတဂၤန့ၣ် တုၤလၢမုၢ်နံၤခံကတၢၢ်လၢအဝဲမ့ၢ်ကဘၣ်သံလီၤဒ်န့ၣ် အကဲဒိၣ်ဂ့ၤ အကဲဖှီၣ်ဂ့ၤ အကဲမနုၤဒ်လဲၣ်န့ၣ် အကျဲလၢကဘၣ်က့ၤဝဲတဖိန့ၣ် အက့ၤဝဲလီၤမ့ၢ်နီၤ. အဝဲန့ၣ်တၢ်ကတိၤလၢအဖုၣ်ကတၢၢ်လီၤ. ပဝဲဒၣ်နာ်က့သ့ၣ် လီၢ်ခံကတၢၢ်ပကက့ၤကျဲဒ်လဲၣ် ပတဲတသ့ဘၣ်မ့ၢ်နီၤ. ပကက့ၤလၢကျဲဒ်လဲၣ်ဒ်လဲၣ်အီၤဒ်န့ၣ် ပှၤတသ့ၣ်ညါဆိနီတဂၤဘၣ်မ့ၢ်နီၤ. တၢ်လၢဟီၣ်ခိၣ်ချၢအံၤန့ၣ် တၢ်လၢအကဘၣ်က့ၤလီၤဒ်န့ၣ် အဝဲအကျဲတကစၢ်န့ၣ် အိၣ်ထီၣ်ဝဲလီၤမ့ၢ်နီၤ. ပှၤကဲဒိၣ်တနီၤနီၤ ကဲဒိၣ်လၢလၢပှဲၤပှဲၤ တၢ်ခဲလၢာ်အိၣ်ဒီးအီၤ တၢ်လၢတၢ်ထူးတၢ်တီၤ ဘၣ်ဆၣ်သနာ်က့ မ့ၢ်ဘၣ်သးစၢၢ်လီၤကီး စၢၢ်လီၤကီးသ့ ပှၤလၢတအဲၣ်ဒိးသံဘၣ်နာ်က့နီၤ ဘၣ်သံန့ၣ်ဆူၣ်သံ, ပှၤလၢကဲသုးဒုးတၢ်ဆူၣ်ဒုးတၢ်တသံလၢတၢ်ဒုးဝဲသံလၢတၢ်ဆူးတၢ်ဆါအိၣ်, ဒီးပှၤလၢပျံၤတၢ်နီၤ ပျံၤစံၣ်ကျိချံအီၤဒီး ဘၣ်သံလၢကျိချံဘၣ်သးဒ်န့ၣ်အိၣ်. အဃိန့ၣ် ဟီၣ်ခိၣ်ချၢန့ၣ် တၢ်လၢအဲၣ်ဒိးတဲတမံၤနီၤ လၢမုၢ်နံၤခံကတၢၢ်လၢ ဘၣ်က့ၤလံလီၤဒ်န့ၣ် ဘၣ်ဟးထီၣ်က့ၤလၢဟီၣ်ခိၣ်မ့ၢ်နီၤ, သးသမူဘၣ်ဟးထီၣ်က့ၤလၢဟီၣ်ခိၣ်ချၢအံၤန့ၣ် တဲတသ့ဘၣ် ဒီပုၢ်ဒီဝဲၢ်တၢ်တခါန့ၣ်မ့ၢ်နီၤ. အဝဲန့ၣ်တၢ်ကတိၤလၢအဖုၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤ သိလီၤဆီမ့ၢ်အိၣ်ဒီးကစဲးပာ်ဖျါန့ၣ် ဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး ဂီၤန့ၣ်ဟါနၤလၢခဲလၢာ်နီၤ.